ဖုယီၢ်တဲဒၣ်ဒီး ယၤစၢ် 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 အိၣ်လၢယၤစၢ်. နကွၢ်ဖိမ့ၢ်ဧါမက ဝဲသိးယမါလဲၤဝဲလဲၣ်. အီၣ်ကီးန့ၣ်ယၤတထံၣ်ယဲနၤသိးဧါ. မ့ၢ်ဝဲဒၣ်သိးဧါ ယကိးဝဲသိး. တဲလံသီဒီး ခီလဲၤဝဲသ့နၤသိးဧါ နမါဒီးယမါ ယမါဒိၣ်တၢ်ဂ့ၤမး ယၤစီၤပှၢ်လီၤ. တဲဒၣ်ဒီး ယၤစၢ်ဖးန့ၣ်ဒီး အတဲဒၣ် အသိး နကစၢ်နမဲာ်တကျ့န့ၣ် နကွၢ်လီၤဖးဂ့ၤညါမးနီၤ. မ့ၢ်လီၤသိးနတဲန့ၣ် ယကနၣ်မုာ်လၢယထံၣ်တဘိချီဖးဖးလီၤသိးမးတပှဲၤလၢၤဘၣ်. ယၤစၢ် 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 ယၤစၢ်ဖးန့ၣ် ဝဲ ဝဲသိးယၤအံၤဖုယီၢ်လီၤ. မ့ၢ်ဝဲနၤသိးဧါ, အီၣ်မ့ၢ်ဝ့ၤလံအသိး. နမ့ၢ်အိၣ်ဒီးနအီၣ်နံၤဝဲ ယဲယမ့ၢ်တအိၣ်လၢၤဘၣ်သိး ယအီၣ်နံၤလၢၤဘၣ်. လီၤထံ လီၤထံမးကၠီ, ဝဲသိး နမၤမတၤလီၤအခါအံၤ, မၤတၢ်ခါအံၤဧါ, မၤကွဲထူအသိး, ယမၤပ့ၢ်ပိာ်လံ, အဝဲ, ပှၤတနၤန့ၣ် အဂဲၤဒီးတၢ်တခါအံၤဖးဖး, ယတၢ်အံၤယကဝ့ထူဝဲသိး, ယထံၣ်ချီဆူန့ၣ် ယကဝ့ထူလီၤသိး, ဝဲသိး, လီၤဘှံးကၠီသိး, နယုၢ်အိၣ်ဆံးအါလံလဲၣ်သိး, ဝဲသိး, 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 အသိးမ့ၢ်ဘၣ်, နၤမုာ်နီတစဲးဘၣ်သိး, တဲဒၣ်ဒီးယၤစၢ်ဖးန့ၣ်, ဝဲသိး, အဝဲ, နတၢ်မိၢ်ပှၢ်လဲၤဖဲလဲၣ်, အအိၣ်လၢ ပှၤဖးယီၤ, ဝဲ ပှၤဖးယီၤခိးကိးနၤလီၤ, ယမါ, ဘၣ်သးထံၣ်ယမဲာ်သၣ်န့ၣ် ဘၣ်ဒီးတၢ်အၢၣ်လီၤဝဲသိး, ကဆီကမျီအိၣ်လၢလီၤဝဲသိး, ဟဲ, ဘၣ်သိး ဘၣ်သးယၤ, ဖီမတၤလီၤ, ဖီနီၢ်လၢဆါညါ, ဖီညါအံၤ, ညါအံၤ, နီၢ်လၢဆါညါ ညါလံ, ညါလံဒိၣ်ခိၣ်န့ၣ်ဝံၣ်မးလီၤ, အီၣ်ဒီးယၤက့မး, ကလီကလီကလီ, ယစၢ်မါယစၢ်, I love you, I love you, no, A B C E F G နဲ့ အရက်ထဲကိုဝင် တဖးတဘၣ်ဝဲ, တသ့ကီးလီၤဘှါဒီးယၤသ့လၢ, နခီ, တၢ်လၢ နူနူဝဲတၢ်န့ၣ် နူနူဝဲတၢ်န့ၣ် တၢ်န့ၣ် တဝံၤဝဲလၢ, နူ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 , C Y A, ပာ်ဒ် F Y A, အဲၣ် E မ့ၢ်ဧါ, E, E Y A, တၢ်လၢ E Y A န့ၣ်, အီၣ်ဝဲအံၤ, အီၣ်ဝဲအံၤ တဲဝဲ, အီၣ်ပှၤထံး, သိ, လီဖျါတၢ်နသံလံဧါ, ဝဲသိး, ဘီၣ်သိဒ်န့ၣ်, ဘီၣ်သိထံးဧါသိး, နမၤမတၤဒုးခါလဲၣ်သိးခါအံၤ, ဝဲလီၤခီသိး, ဝဲလီၤဝံၤမး, မၤဝံၤကွ့ထူဖဲန့ၣ်နီၤသိးနီၤ, မၤလၢတၢ်တခါတဂ့ၤလီၤ နတမဲာ် ဆါ, မၤတဂ့ၤ, ဟဲ, တံၤအတံၤခဲ, တံၤအတံၤခွါ, ကနိမူယၤ ကနိမူနၤ, တံၤအိၣ်ကံၤဒီး, စဲးကျိးနီၣ်. စဲးကျိးနီၣ်. GOIA ကလီၤမံကလီၤ. အိၣ်ဝဲ ဟဲ နကွၢ် ခဲ. နကခွဲးယၤတဂၤလၢ လုၢ်တဂၤနာ်က့. ဟဲဒီးဖျၢၣ်ဒီးလံခွါ မတၤလဲၤညါလီၤ ကွၢ်ယၤဖးမံၤဒ်ဧါ. ဟဲနကဲ ဟဲနကဲ. CAT ခဲ ဟဲနကဲဒီး အိၣ်ခိးလီၤ. CAT ခဲ ဟဲနကဲ DOG ဒီး စဲးကျိးနီၣ်. စဲးကျိးနီၣ်ခွ့. ဖီၣ်တက့ၢ် နဖီၣ်ဘျီလီၤ တဲလီၤ. ဒီး ဟါ. ဘၣ်လဲၣ်. ဘၣ်လဲၣ်. ယၤစးဧၢ ယၤစးဧၢ ဖံအီၣ်ကၠးဧၢ နမါလံနီၤ. အိၣ်လၢအဝဲ အိၣ်လၢမိၢ်လံၢ်ပူၤဒီးပၢ်ဝဲ အိၣ်လၢသဲးထူခီၣ်ထံး. သဲးထူခီၣ်ထံးအခါအံၤ. ဒီးသဲးထူခီၣ်ထံး. သဲးထူခီၣ်ထံးတဲနၤ. ဃီထူခီၣ်ထံး. လၢစးခါအံၤ လၢစးခါ. ဃိသၢဖျၢၣ်အဃၢၤမး. မ့ၢ် အီၣ်မ့ၤဝံၤလံဧါ. ယၤနၤတအီၣ်ဘၣ်ဒံးက့ဘၣ် အနၣ်ရံၣ် 10 တခီဒံး. ဖီမ့ၤဒီးယဂီၢ်နီၤ. ဖီမ့ၤဒီးယဂီၢ် ဖီမ့ၤဒီး ဖီမ့ၤယဂီၢ်ဒီး ယကလဲၤအီၣ်မ့ၤတကိးနၤနီၤ မုၢ်ဂၤနီၤ. မ့ၢ်မ့ၢ်မ့ၢ်. ဝဲဖိမုၣ်ဒါ ဖိမုၣ်ဒါ နမၤမတၤလဲၣ် ကၠီဒိၣ်. အယီၤက့မဒီးဝဲ. ဘၣ်ယိၣ်ဒ်ချံသွံး တဘိန့ၣ်သွံးလၢကၠီ တကွၢ်မးတဘူၣ်ဘၣ်အတလံၤ. ဒီးပတနၤန့ၣ်မး. မိၢ်ကၠံ မိၢ်ကၠံဆ့ၣ်နီၤနံၤ. ဘၣ်လဲၣ်. မ့ၢ်ဧါ, နံၤဆူၣ်ဧါ. နပတနၤန့ၣ် ထွံၣ်ဒုန့ၣ်သံလံ. မ့ၢ်ဧါ. မ့ၢ်ဝဲ နဖိခံဂၤလၢ်ဒီး. မ့ၢ်ဧါ, အမ့ၢ်ဒီးဃာ်လၢယၤကဲဃဲ နဖိတဂၤန့ၣ်. လၢနဟဲယမိၢ်ကၠံနံၤလၢ ယမိၢ်ကၠံနံၤလၢထံတံၢ်ကဆိန့ၣ် ကံကံကံ အိၣ်ဝဲထံတံၢ်. ပကတဲတကိးထံတချုးကဒါ. နကလူ ဟဲကီး ဟဲကီးမ့ၢ်ပျ့ၤန့ၣ်လီၤ. ဝဲနအိၣ်ခိးကၠိနၤ. ဘၣ်လဲၤခွါ နတဲမတၤလဲၤခွါ. နတဲမတၤလဲၤမက နတဲမတၤလဲၤမက. ကနၤဒီး မ့ၢ်. ပၣ်ပ့ၤပိဆံ ပိဆံဆံဆံ ပၣ်ပ့ၤပ့ၤ ပိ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 ဆံ. ဝဲမိၢ်ကၠံတၢ်ဘိ. မိၢ်ကၠံဧၢ ယကသံလီၤဂုၢ်တဘိ. ဘၣ်မၤတ့ၢ်ဘၣ် တၢ်ဘၣ်အၢလၢ. မၤခုၣ်လီၤလၢအိၣ်ဒီး မၤခုၣ်ဝဲဘၣ်အၢဒီး. မၤပ့ၢ်ဘၣ်တၢ်ဒီး ယမၤတဒၢးဘၣ်ယခီၣ်ဖံးလၢၤဘၣ်. ပှၤတဂၤ. ပှၤတုၤခီၣ်ဖံးသ့ၣ်ညါက့လီၤ ပှၤတုၤခီၣ်ဖံးသ့ၣ်ညါဝဲက့ဒီးလၢခၢၣ် အိၣ်ဟဲလီၤလံ. လဲၤတဲယခီၣ်ဖံးဖဲလီၤခွါ. မိၢ်ကၠံက့ၤဒီး မိၢ်ကၠံတက့ၤဒီး မိၢ်ကၠံတက့ၤနုာ်အဟံၣ်ပူၤလၢၤဘၣ် မိၢ်ကၠံနံၤလၢထံဖိဃၢၤတဃဲဃဲ. ဘၣ်လဲၣ်. ဒိၣ်ဖုန့ၣ် လီၤဖျးသံလီၤ. အမလီၤ ပှၤဟးနီၤလီၤ အမလီၤ. ကဲလၢ အီၣ်တၢ်ကဲ ယကအီၣ်တၢ်ကဲ. တၢ်ဘျုးနီၤ. အဆၢပှၤ ဆၢတလၢ. မ့ၢ်ဧါ ဝဲဒၣ် ကၠိပၢ်ဒံးဧါ. ဟဲ ဟဲလံခွါဧၢ. သရၣ်အဲၣ်ဝါ. ကဲ ပပၢ်ကၠူကၠူဒံ ပပၢ်ကၠူကၠူဒံ Bye bye, okay, ကၠူကၠူ. အလံ ပကဆဲးလၢသရၣ်အဲၣ်ဝါအီၤ. Okay, တၢ်ဘျုး. ကလီၤလီၤ တၢ်ဘျုးနီၤ, သရၣ်အဲၣ်ဝါဆဲးလီၤဖိ. မ့ၢ်, အိၣ်ဆူၣ်အိၣ်ချ့, မ့ၢ်, တလီၤတဲာ်အကွၢ်, အကဖီတၢ်ဖိဒ်အဖိလီၤတဲာ်, လီၤတဲာ်အဖိ, မဲာ်တီၢ်တကျ့လီၤယၤန့ၣ်, အနီၢ်ဝ့ၢ်, အဝ့ၢ်, ကဲဒီးပၠးခံသ့, ဝ့ၢ်သိး, ဖးဒိၣ်, မၤလၢကလါ, သးတဲလံဘၣ်ပိာ်လဲၣ်.